လၢဂ့ၤ ဒီပုၢ်ဒီဝဲၢ်နီၤ, မိၢ်ပၢ်သရၣ်သမါကၠီနီၤပုၢ်ဝဲၢ်နီၤ, ပုၢ်ဒ့ကိးဂၤဒဲးမ့ၢ်နီၤ. တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါအံၤ ပကပာ်ဖျါဘၣ်ဃးဝဲဒၣ်လၢ ကညီဟီၣ်ကဝီၤပူၤ တၢ်ဒုးတၢ်ယၤအကစီၣ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီး သုးက့ယဲၢ်ဟီၣ်ကဝီၤပူၤ သုးမီၤစိရိၤတကပၤလၢကမၤပှဲၤထီၣ်က့ၤသုးဂံၢ်ဘါမ့ၢ်ဂ့ၤ, ကထီၣ်ဟံးန့ၢ်က့ၤဟီၣ်ကဝီၤတၢ်လီၢ်ဘၣ်ဃးဝဲဒၣ်လၢ KNU ဘူၣ်သိၣ်ဒီးဒွဲၣ်လိကီၢ်ဆၣ်အပူၤ လၢပသ့ၣ်ညါဝဲမုၢ်တြီၢ်ကီၢ်ရ့ၣ်န့ၣ် လီၤဆီဒၣ်တၢ်ဖၣ်ပူၣ်ဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ် သုးမီၤစိရိၤတကပၤ ဆှၢအါထီၣ်ဝဲအသုးဂံၢ်ဘါအဂၤ 500 ပၣ်ဃုာ်ဝဲဒၣ်ဒီး မီၤစိရိၤသူၣ်မှံၤသုးဒ်အမ့ၢ် BGF KNA ဒီး DKBA သ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢတခါ, တၢ်ကစီၣ်ခံခါတခါန့ၣ် ဘၣ်ဃးဝဲဒၣ်လၢ KNU ဒူပျၤယၤကီၢ်ရ့ၣ် လၢအမ့ၢ်ဝဲဒၣ်ကီးတရံးကီၢ်ဆၣ်အပူၤ ကီးတရံးဝ့ၢ်ကလံၤစိးတၢ်ဒုးတၢ်ကစီၣ်ပိာ်ထွဲတၢ်ဂ့ၢ်တၢ်ကျိၤ, ဒီးတၢ်ကစီၣ်လီၢ်ခံကတၢၢ်တခါဒီးကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢ KNU ဒူပျၤယၤကီၢ်ရ့ၣ် ကီးတရံးကီၢ်ဆၣ် ရၤမတံဝ့ၢ်ကလံၤထံးတကပၤ ဖလူဖိသဝီကပၤ ကိးဒၣ်လၢကၠိဒီး DKBA ကၠါဖၠးကရၢၢ်ပူၤန့ၣ် သုးမီၤစိရိၤတၢၢ်လီၤကဒီးဝဲဒၣ်ဒီး kamikaze drone အဃိ တရူးကၠါဖၠးအပှၤမၤတၢ်ဖိသံကဒီးသၢဂၤဒီး ဘၣ်ဒိဝဲ 13 ဂၤအဂ့ၢ်တၢ်ဂ့ၢ်သ့ၣ်တဖၣ်န့ၣ်လီၤ. အဃိတၢ်န့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် အဝဲပသ့ၣ်ညါဝဲဒ်မ့ၢ်နီၤ KNU မုၢ်တြီၢ်ကီၢ်ရ့ၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်ယဲၢ်ဟီၣ်ကဝီၤပူၤ ဟီၣ်ကဝီၤတၢ်လီၢ်လၢသုးကလၢၤလၢသုးမီၤစိရိၤဘၣ်ပာ်တ့ၢ်တူၢ်ဃာ်ဝဲသ့ၣ်တဖၣ် လၢကထီၣ်ဟံးန့ၢ်က့ၤဝဲဒီးပၢၤဘၣ်က့ၤဝဲအဂီၢ်န့ၣ် ဆၢကတီၢ်ဖဲလါမးၡး 25 သီ 26 သီအနံၤ လၢအမ့ၢ်ဝဲ 2026 နံၣ်မ့ၢ်နီၤ 25 သီဒီး 26 သီ 2 နံၣ်အတီၢ်ပူၤန့ၣ် သုးမီၤစိရိၤဆှၢအါထီၣ်ဒီးဝဲဒၣ်အသုးဂံၢ်ဘါ 500 ဂၤန့ၣ်လီၤ. တဲဝဲဒၣ် KNU KNLA သုးက့ယဲၢ်ဘၣ်ဃးဒီးသုးဂ့ၢ်ဝီပှၤဘၣ်မူဘၣ်ဒါစံးဝဲအသိး ဆၢကတီၢ်ဖဲလါမးၡး 25 သီ 2026 အနံၤန့ၣ် ဖဲဒွဲၣ်လိကီၢ်ဆၣ်အပူၤ ဝါဒူသဝီန့ၣ် သုးမီၤစိရိၤဆှၢထီၣ်ဝဲအသုးဂံၢ်ဘါတုၤဝဲဒၣ် အဂၤ 250 န့ၣ်လီၤတံၢ်န့ၣ်လီၤ. ဒီးဖဲလါမးၡး 26 သီ 2020 အနံၤစ့ၢ်ကီး ဆှၢအါထီၣ်ကဒီးဝဲဒၣ်အသုးဂံၢ်ဘါ 250 ဂၤခဲလၢာ် သုးပာ်ဖှိၣ်နီၣ်ဂံၢ်ကအိၣ်ဝဲဒၣ် 500 ဂၤလံန့ၣ်လီၤ. တဲဝဲဒၣ် ဆၢကတီၢ်ခဲအံၤဒုးအိၣ်ဝဲဒၣ်ဖဲဝါဒူသဝီန့ၣ်န့ၣ်လီၤ. တစဲးထီၣ်ဝဲဆူမဲာ်ညါဒံးဘၣ်. ဒီးတၢ်ဟူးတၢ်ဂဲၤဒုး ကဟူးဂဲၤဝဲန့ၣ်လီၤတံၢ်လီၤ. သနာ်က့တစဲးဟဲထီၣ်ဒံးဘၣ်န့ၣ်လီၤ. တဲဝဲဒၣ် ဖၣ်ပူၣ်ဝ့ၢ်မ့ၢ်ဂ့ၤ, ဟီၣ်ကဝီၤတၢ်လီၢ်လၢသုးကလၢၤအဂၤမ့ၢ်ဂ့ၤ, လၢ KNLA သုးက့ယဲၢ်ဟီၣ်ကဝီၤပူၤအံၤ ကစးထီၣ်ကဒါဝဲဒုးယၤဒိၣ်ဒိၣ်မုၢ်မုၢ်အဂီၢ် သုးမီၤစိရိၤတကပၤတခီ တကပၤတခီသုးမီၤစိရိၤအံၤန့ၣ် တၢ်ဟဲထီၣ်အံၤ ပာ်ဖှိၣ်ဃုာ်အသးဒီး DKBA, KNA, sorry, BGF KNA မောင်ချစ်သူစုတော် ဖီလာ်သုးရ့ၣ်အပှၤသ့ၣ်တဖၣ်ဒီး DKBA ပိာ်ဘံၣ်အပှၤသ့ၣ်တဖၣ်ပၣ်ဃုာ်ဝဲဒၣ်အဂ့ၢ်န့ၣ် ဟီၣ်ကဝီၤပှၤဘၣ်မူဘၣ်ဒါ စံးဝဲအသိးသ့ၣ်ညါဘၣ်န့ၣ်လီၤ. ဟီၣ်ကဝီၤပှၤဘၣ်မူဘၣ်ဒါစံးဝဲဒၣ် တၢ်တဝီအံၤဒုး သုးမီၤစိရိၤအသုးလဲလဲန့ၣ် ကအိၣ်ဒၣ်လၢ 380 ဂၤဃၣ်ဃၣ်လီၤ. ဒီးမ့မ့ၢ်လၢ BGF KNA DKBA ပိာ်ဘံၣ်အပှၤသ့ၣ်တဖၣ်န့ၣ် ကအိၣ်လၢ 120 ဂၤဃၣ်ဃၣ် ပၣ်ဃုာ်ပာ်ဖှိၣ်အသးဒီးသုးမီၤစိရိၤခဲလၢာ် ဒုးဂၤ 500 န့ၣ် လီၤတံၢ်လံန့ၣ်လီၤ. ဆၢကတီၢ်ဖဲလါမးၡး 26 သီ 2026 အနံၤ မီၤစိရိၤဆှၢထီၣ်ကဒီးအသုးဖဲခံဝီတဝီဆၢကတီၢ်အခါန့ၣ် ပၣ်ဃုာ်ဝဲဒၣ်ဒီးအသုးခိၣ်ဖးဒိၣ်တဂၤ ဒီးသိလ့ၣ် 15 ခိၣ် လၢဟံးတၢ်ဘံၣ်တၢ်ဘၢ သုး 250 ဂၤ ဖဲန့ၣ် ဟဲထီၣ်တုၤဝဲဖဲဝါဒူန့ၣ် တၢ်ဒိးန့ၢ်ဘၣ်ဝဲတၢ်ကစီၣ်န့ၣ် လီၤတံၢ်လီၤဆဲးလံန့ၣ်လီၤ. သုးမီၤစိရိၤတဖၣ်စးထီၣ်ဟဲဝဲဒၣ်လၢ စးထီၣ်ဟဲဝဲဒၣ်ဝ့ၢ်ဖၣ်အၣ် ဒီးဟဲဝဲဒၣ်ဆူဖၣ်အၣ်ဆူ အဝဲဒၣ် ပသ့ၣ်ညါဖၣ်အၣ်ဒီး အဝဲဒၣ်မၠၤကၠံငိၤကျဲဘၢၣ်စၢၤ ခီပညီဖဲဖၣ်အၣ်ဆၢခိၣ်တစဲး ဟဲထီၣ်ဝဲဖဲဖၣ်အၣ်ဆၢခိၣ် တုၤဝဲဒၣ်ဖဲ အူဒီထံကျိတခီတဝၢ်ဝံၤ အဝဲသ့ၣ်ခီဃီၤကဒါဝဲ ထံဃိၣ်လိာ်ကျိတကပၤမ့ၢ်နီၤ ဃိၣ်လိာ်ကျိဆူအူဒီတကပၤဝံၤဒီး အဝဲသ့ၣ်ဟဲစဲးဟဲထီၣ်ကဒါဝဲဒၣ်ဆူဝါဒူဟီၣ်ကဝီၤန့ၣ် ဟီၣ်ကဝီၤပှၤဟံးတၢ်ကစီၣ်တၢ်မဲာ်ညါတဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. တဲဝဲဒၣ်မ့ၢ်နီၤ ဒီးဆၢကတီၢ်ခဲအံၤမ့ၢ်နီၤ သုးမီၤစိရိၤ BGF KNA DKBA သုးပာ်ဖှိၣ်တဖၣ် ဒ်သိးကဆှၢအါထီၣ် ဆှၢပှဲၤထီၣ်အသုးဂံၢ်ဘါလၢ ကတၢၢ်တ့ၢ်ဒီးဖၣ်ပူၣ် ဗျူဟာကုန်း လူၤထီၣ်သုးစ့ၢ်ကီးကန့ၢ်အဂီၢ် ဂုာ်ကျဲးစၢးဝဲ ဟဲထီၣ်ဝဲအဘျီတဖၣ်အဘျီဘၣ်ဆၣ်သနာ်က့ ခီဖျိတၢ်ကီၢ်ဆၢဒုးဆၢဝဲဒၣ်လၢ KNU စုဒုၣ်စုတီၤဖီလာ် KNLA, KNDO, PDF သုးပာ်ဖှိၣ်တဖၣ်အဖီခိၣ်အဃိ သုးမီၤစိရိၤအံၤ ဒီးသုးပာ်ဖှိၣ်သ့ၣ်တဖၣ်ဟဲထီၣ်ဝဲတဖျိဘၣ်ဒီး မ့မ့ၢ်တဝီညါအံၤန့ၣ် အဝဲသ့ၣ်အိၣ်ဒီးတၢ်တိာ်တၢ်မုၢ်လၢ်ဒိၣ်ဒိၣ်လၢ ကထီၣ်ဟံးန့ၢ်က့ၤဝဲတၢ်လီၢ်တုၤလၢန့ၣ် အဘူးကတၢၢ်အီၤဒ်န့ၣ် ကဟဲပာ်ဖှိၣ်အါထီၣ်သုးဂံၢ်ဘါဖဲကတၢၢ်တ့ၢ် မၤပှဲၤထီၣ်သုးဂံၢ်ဘါဒီး ကဟူးဂဲၤဝဲဆူမဲာ်ညါအဂီၢ်ဒီး ကထီၣ်လူၤဝဲဒၣ်သုးတၢ်မၤစၢၤလၢ ဖၣ်ပူၣ်ပယီၤကိးတုၤအန့ၣ်န့ၣ် တီၢ်ဝဲဒၣ်အဒိၣ်ကတၢၢ်န့ၣ် တၢ်ဃိထံအဖီခိၣ်တၢ်သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်လၢတဲပၠးဒီပုၢ်ဒီဝဲၢ်မ့ၢ်နီၤ. ဒီးပကလဲၤကဒါက့ၤတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ် တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ခံပတီၢ်တပတီၢ် ဘၣ်ဃးဝဲဒၣ်လၢ သုးက့ဃုတကပၤ တၢ်ဒုးတၢ်ယၤ ခီပညီအီၣ်ဘူးတဲဟီၣ်ကဝီၤတၢ်လီၢ်သ့ၣ်တဖၣ်တၢ်ဒုးနီၤ KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲဒၣ်ကီးတရံးကီၢ်ဆၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ ကီးတရံးဝ့ၢ်ကလံၤစိးတကပၤ ဆၢကတီၢ်ဖဲလါမးၡး 26 သီ 2026 အနံၤန့ၣ် တၢ်ဒုးဒုးဆူၣ်ဝဲဒၣ်ဒိၣ်မးဒီး သုးမီၤစိရိၤတကပၤဟဲခးလီၤတၢ်ဟဲတၢၤလီၤဝဲမ့ၣ်ပိၢ်ဒီးကဘီယူၤန့ၣ်ခံဘျီန့ၣ်လီၤ. ကီးတရံးဝ့ၢ်ကလံၤစိး နီၣ်ကဲ မ့ၣ်ဖလဲ ကဲမီၣ်ဆၣ် ထံဖိစၢ် ဟီၣ်ကဝီၤ သဝီသ့ၣ်တဖၣ်လၢသုးမီၤစိရိၤအသုးကျိၤဟဲထီၣ်ဝဲအံၤန့ၣ် တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီး KNU စုဒုၣ်စုတီၤဖီလာ် KNLA, KNDO, PDF သုးပာ်ဖှိၣ်တဖၣ်ဖဲလါမးၡး 26 သီ 2026 အနံၤသ့တနံၤကျၢၤဒီး သုးမီၤစိရိၤကဘီယူၤဟဲခးလီၤတၢ်တၢၤလီၤမ့ၣ်ပိၢ်ဖဲတၢ်ဒုးအဆၢကတီၢ်န့ၣ် အိၣ်ဝဲဒၣ်ခံဘျီ ဂီၤတပတီၢ်ဒီးဟါခီတပတီၢ်န့ၣ်လီၤ. ဂီၤခီန့ၣ် ကဘၣ်ဝဲဒၣ်ဖဲနၣ်ရံၣ် 10:15 မံးနံးဒီး မ့မ့ၢ်ဟါခီန့ၣ် မ့ၢ်ဝဲဒၣ်ဖဲ 3 နၣ်ရံၣ် 45 မံးနံးအဆၢကတီၢ်န့ၣ်လီၤ. တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဒုးလၢ KNLA, KNDO, PDF သုးပာ်ဖှိၣ်တကပၤဒီးတအိၣ်နီတဂၤဘၣ် ဖဲန့ၣ်ဝဲန့ၣ်န့ၣ် သုးမီၤစိရိၤကဘီယူၤအံၤ တချုးလၢဟဲတ့ၢ်လီၤမ့ၣ်ပိၢ်ဒံးဘၣ်အခါန့ၣ် ဟီၣ်ကဝီၤဒ်အမ့ၢ် ရၤမတံ အ့ရှါ ကျဲမုၢ်သီ ကတၢၢ်တၢၢ်မ့ၢ်ဂ့ၤ ခီပညီကျဲကတၢၢ်တၢၢ်န့ၣ်မ့ၢ်နီၤ ကတၢၢ်တၢၢ်မ့ၢ်ဂ့ၤ ဒီးမ့လၢပၣ် ဒီးကီးတရံးတီနီၣ်ကစၢၢ်ကျဲလီၢ်လံၤ ထိၣ်ကီးကိ ကဲအူတၣ်တဖၣ်န့ၣ် ကဘီယူၤဟးဆှၣ်ဝ့ၤဝီၤတၢ်ဝံၤမးဒီး တၢၤလီၤဝဲမ့ၣ်ပိၢ်ဖဲ တၢ်ဒုးကဲထီၣ်ဝဲဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ်လီၤ. တဲဝဲဒၣ်မ့ၢ်နီၤ ဒီးသုးမီၤစိရိၤကဘီယူၤလၢအဟူးဂဲၤသ့ၣ်တဖၣ်အံၤန့ၣ် ဟးဆှၣ်တၢ်ကိးမုၢ်နံၤဒဲးဒီး ဟးဆှၣ်တၢ်ကိးမုၢ်နံၤဒဲးဒီး ကဘီယူၤသ့ၣ်တဖၣ်အံၤ အိၣ်ဟးထီၣ်ဝဲဒၣ်လၢတီအူ ကဘီယူၤသန့ ကဘီယူၤကလံၤကျိၤ သန့ တီအူကဘီယူၤသန့လၢ မီၤစိရိၤကဘီယူၤဒုးသုးလ့တပၤမ့ၢ်နီၤ ဒီးတီအူကဘီယူၤတၢ်လဲၤတၢ်က့ၤကလံၤကျိၤန့ၣ် အဝဲသ့ၣ်သူဝဲဒၣ် ပှၤလၢအခိးကွၢ်ဝဲဘၣ်ဃးဒီးသုးမီၤစိရိၤကလံၤတၢ်လဲၤထီၣ်က့ၤလီၤ ကလံၤကျိၤဘၣ်ဃးလၢ KNLA ပှၤမူဘၣ်ဒါတပၤစံးဝဲဒၣ်န့ၣ်လီၤ. ခီပညီဒီးပှၤကွၢ်ဝဲဒၣ်လၢ တၢ်လၢကဘီယူၤနာ်က့န့ၣ် အဟးယူၤမူသူန့ၢ်ယံၤဘၣ်ဒီး ဝဲဒီးအိၣ်လၢ ဟးဝဲလၢအကျိၤလၢအကျိၤစ့ၢ်ကီးမ့ၢ်နီၤ ဒီးအဝဲကလဲၤဒၣ်ဟီၣ်ကဝီၤတတီၤတတီၤမ့ၢ်ဂ့ၤ သုးကဘီယူၤမ့ၢ်ဂ့ၤနီၤ အဝဲ ကဘၣ်လဲၤဝဲဒၣ်န့ၣ် အဝဲကဘၣ်လဲၤခီဖျိဝဲဒၣ် ကဘၣ်လဲၤဝဲဒၣ် ကမ့ၢ်ပတဲ လေကြောင်းလိုင်း မ့ၢ်နီၤ airline န့ၣ် အဝဲကဘၣ်လဲၤဝဲဘၣ်သူဝဲဒၣ် သူဝဲဒၣ်အီၤန့ၣ် အဝဲသ့ၣ်သူဝဲဒၣ်ဘၣ်ဃးဝဲလၢကညီဟီၣ်ကဝီၤတၢ်လီၢ်န့ၣ် သူဝဲဒၣ်လၢတီအူကဘီယူၤ တၢ်လဲၤတၢ်က့ၤအကျိၤသ့ၣ်တဖၣ်သူဝဲဖဲန့ၣ်အါမးဒ်န့ၣ်မ့ၢ်နီၤ. ဒီးမ့မ့ၢ်လၢ helicopter ဒီး တၢ်ဂ့ၢ်ကီတအိၣ်ဘၣ် အဝဲန့ၣ်အီၤဒီး အဝဲပကတဲလဲၣ် ယူၤဝဲဒၣ်လၢ ပကတဲလၢ တထီတယီၤဘၣ်ယဲန့ၣ်ဒီး အဝဲသ့ၣ်တဝံၣ်ဖဲကလိၤလိၤန့ၣ် မ့မ့ၢ်လၢကဘီယူၤလၢ jet fighter မ့ၢ်ဂ့ၤ Y-12 သ့ၣ်တဖၣ်န့ၣ် ကဘၣ်ယူၤဝဲလၢမူဖးဖီ ခီဖျိလၢလဲၤတဃဲၤအသးဒီး အဝဲကဘီယူၤလၢလဲၤတၢ်က့ၤတၢ်အဃိန့ၣ် အဝဲဘၣ်သူဝဲကျိၤအိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ခါန့ၣ်ဒုး ဆိကမိၣ်ပှၤလၢနၢ်ပၢၢ်တၢ်လၢထီၣ်သ့ၣ်ညါဝဲလီၤမ့ၢ်နီၤ ကဘီယူၤဂ့ၢ်ကျိၤဘၣ်န့ၣ် ဒီးတကပၤတခီန့ၣ် တဲဝဲဒၣ်ဘၣ်ဃးဒီးကီၢ်သူလ့ၤဟီၣ်ကဝီၤပူၤလၢ KNU တၢ်ပၢတၢ်ဆှၢဟီၣ်ကဝီၤတၢ်လီၢ်လၢ KNLA, KNDO သုးပာ်ဖှိၣ်ဒီးသုးမီၤစိရိၤသုးပာ်ဖှိၣ်တၢ်ဒုးကဲထီၣ်ဟီၣ်ကဝီၤတၢ်လီၢ်အါတီၤအပူၤန့ၣ် သုးမီၤစိရိၤတဖၣ်သူဝဲဒၣ်ခိသုးကလံၤသုးဒိၣ်ဒိၣ်မုၢ်မုၢ်န့ၣ်လီၤ. တကပၤတခီ ဟီၣ်ကဝီၤ ဟီၣ်ခိၣ်မဲာ်ဖံးခိၣ် ကျိဖးဒိၣ် သုးကျိၤတဖၣ်ဟဲထီၣ် ကလံၤကျါတကပၤအီၤဒ်န့ၣ် ကဘီယူၤ drone ဒီးမ့မ့ၢ်လၢ KNLA, KNDO, PDF သုးပာ်ဖှိၣ်တကပၤန့ၣ် ဘၣ်ကွၢ်ဆၢဒုးဆၢတြီဆၢဝဲသုးမီၤစိရိၤသုးပာ်ဖှိၣ်တဖၣ်အံၤလၢ ခၣ်စ့ၣ်မ့ၢ်ဂ့ၤ ကဲးပြဲးတၢ်ဒုးသ့ၣ်တဖၣ်မ့ၢ်ဂ့ၤ ဘၣ်ဃုဝဲဝဲဒၣ်န့ၣ်လီၤ. လီၤဆီဒၣ်တၢ်ကညီ ကီၢ်ဟီၣ်ကဝီၤတၢ်လီၢ်သ့ၣ်တဖၣ် လီၤဆီဒၣ်တၢ်တၢ်လီၢ်လၢ KNU ပၢဆှၢဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ် စးထီၣ်ဖဲလါမးၡး ဒီတလါအပူၤအံၤန့ၣ် သုးမီၤစိရိၤကဘီယူၤ ဟးဆှၣ်ကွၢ်တၢ်အါကတၢၢ်န့ၣ်မ့ၢ်ဝဲဒၣ် အဝဲဒၣ်ကီးတရံး, ရၤမတံ, လူၢ်ပျဲၢ်ဒီးဖၣ်ပူၣ်တၢ်လီၢ်သ့ၣ်တဖၣ်န့ၣ် အါကတၢၢ်အဂ့ၢ်န့ၣ် ဟီၣ်ကဝီၤကွၢ်ဆူၣ်ကွၢ်ဃီၤဘၣ်ဃးမီၤစိရိၤတၢ်ဟူးတၢ်ဂဲၤလၢ ကလံၤဒုးယၤတကပၤန့ၣ် ပာ်ဖျါဝဲဒၣ်အသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါတဲပၠးဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်သၢပတီၢ်တပတီၢ်, တၢ်ဂ့ၢ်တၢ်ကျိၤတၢ်ကစီၣ်သၢပတီၢ်တပတီၢ်ဒ်န့ၣ် ဘၣ်ဃးဝဲဒၣ်ဒီးသုးမီၤစိရိၤ တၢၤလီၤကဒီးဝဲဒၣ် drone တူၢ်သံလၢ DKBA ကၠၢဖၠးအတၢ်လီၢ် တဲဝဲဒၣ် KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ကီၢ်သူလ့ၤဒီးကီၢ်ကၠီၣ်တဲၣ်ကီၢ်ဆၢ ရၤမတံဝ့ၢ်ကလံၤထံးဖလူ ဖိသဝီကပၤ DKBA အကျိုးပြု ပၢၤဝဲဒၣ် ကျားဖြန့် တၢ်လီၢ်ကရၢလၢအမ့ၢ်ဝဲ ကၠိဒီး ကျားဖြန့် တၢ်လီၢ်န့ၣ် ဆၢကတီၢ်ဖဲလါမးၡး 26 သီ 2026 အနံၤ ဟါခီဆၢကတီၢ် သုးမီၤစိရိၤဟဲတၢၤလီၤကဒီးဝဲဒီး kamikaze drone အဃိ ကၠိဒီး ကျားဖြန့် ကရၢပူၤန့ၣ် တရူးသံဝဲဒၣ်သၢဂၤဒီးဘၣ်ဒိဝဲ 13 ဂၤန့ၣ်လီၤ. တၢ်ကဲထီၣ်သးအတၢ်ဆၢကတီၢ်ဒ်မ့ၢ်ဝဲဒၣ်ဖဲလါမးၡး 26 သီ 2026 နံၣ် ကဘၣ်ဝဲဒၣ်ဖဲ မုၢ်နၤခီ နၣ်ရံၣ် 10:45 မံးနံးအဆၢကတီၢ်န့ၣ်လီၤ. ပှၤဘၣ်ဒိဘၣ်ထံးတဖၣ်ဒီး DKBA ဆှၢဝဲဒၣ်ဆူတၢ်ဆါဟံၣ်လံန့ၣ်လီၤ. ပှၤသံပှၤဘၣ်ဒိ မ့ၢ်ဒၣ်တရူးခဲလၢာ်န့ၣ်လီၤ. DKBA ပၢၤဝဲဒၣ်ကၠိဒီး ကျားဖြန့် တၢ်လီၢ်အံၤ သုးမီၤစိရိၤဟဲတၢၤလီၤဝဲ drone တူၢ်သံ ဖဲအပူၤကွံာ်လါ February တဘျီဝံၤဒီး ခဲအံၤလၢလါမးၡးအပူၤန့ၣ် သုးမီၤစိရိၤခးလီၤကျိဖးဒိၣ်မ့ၢ်ဂ့ၤ, ဟဲတၢၤလီၤကဒါဒီး drone တူၢ်သံအံၤန့ၣ် ကဲထီၣ်အသးခံဘျီကဒီးဖဲလါမးၡးအပူၤန့ၣ်လီၤ. ဘၣ်ဃးတၢ်ဂ့ၢ်အံၤ DKBA ခိၣ်နၢ်ဒိၣ်ထီမ့ၢ်ဂ့ၤ DKBA ပှၤဟ့ၣ်ကျၢၤတၢ်ကစီၣ်တကပၤ တၢ်ပာ်ဖျါတအိၣ်နီတမံၤဒံးဘၣ်. ဘၣ်ဆၣ် ဟီၣ်ကဝီၤတၢ်လီၢ်ဖဲဖလူဒီးမ့ၢ်လဲၣ်ပၤအံၤ ဖလူဖိတၢ်လီၢ်ဟီၣ်ကဝီၤသ့ၣ်တဖၣ်အံၤန့ၣ် DKBA ပၢၤဝဲဒၣ် ကျားဖြန့် တၢ်လီၢ်အိၣ်ဒံးဝဲဒၣ်ယဲၢ်တီၤန့ၣ်လီၤ. ဒီးပှၤမၤတၢ်လၢ ကျားဖြန့် ဟီၣ်ကဝီၤတၢ်လီၢ်သ့ၣ်တဖၣ်တရူးတနီၤန့ၣ် DKBA ဆှၢတလၢဝဲဒၣ်ဆူ ဃိၣ်သၢဖျၢၣ်အဝ့ၢ်ဟီၣ်ကဝီၤတၢ်လီၢ်အိၣ်ဝဲဒၣ်တနီၤဒီး တနီၤန့ၣ် ဃုဂဲၤ လဲၤဃုဂဲၤဖံးမၤဒံးဝဲ ကျားဖြန့် တၢ်မၤဖဲဟီၣ်ကဝီၤတၢ်လီၢ်ဖဲ အအိၣ်ဝဲဒၣ်ဖဲ ဖလူ မ့ၢ်လဲၣ်ပၤအံၤ ဒီးဖလူဖိဟီၣ်ကဝီၤတၢ်လီၢ်သ့ၣ်တဖၣ်အိၣ်ဒံးဝဲအဂ့ၢ်န့ၣ် ဟီၣ်ကဝီၤပှၤဘိးဘၣ်ဒါသ့ၣ်တဖၣ် စံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ. တဂီၤညါအံၤန့ၣ်မ့ၢ်ဒၣ်တၢ်ကစီၣ် လၢသၢပတီၢ်အံၤန့ၣ်လီၤ. တၢ်ဂ့ၢ်တၢ်ကျိၤအဂုၤအဂၤသ့ၣ်တဖၣ်ဒီး အလီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ်. မ့မ့ၢ်လၢတၢ်ကစီၣ်လၢအဂၤလၢပသ့ၣ်ညါဘၣ်ဒ်သိးလၢ သုးမီၤစိရိၤမၤဝဲဒၣ် တၢ်ဃုထၢဝံၤ မၤဝဲဒၣ်အဝဲ သုးမုၢ်နံၤအမတၤဒ်မုၢ်နံၤလဲၤဝံၤ တၢ်မၤဒိးန့ၢ်တၢ်ပၣ်န့ၣ်ဝံၤဒီး ခဲဒီးအဝဲသ့ၣ်ဆီတလဲဒၣ်အခိၣ်အနၢ်လၢအသီတၢ်ရဲၣ်တၢ်ကျဲၤအိၣ်ဝဲဒၣ် ဒီးဟီၣ်ကဝီၤတၢ်လီၢ်တနီၤနီၤလၢပသ့ၣ်ညါဝဲဒၣ်ဒ်သိးလၢရ့ၣ်တပၤမ့ၢ်နီၤ လၢယ့တပၤစ့ၢ်ကီးန့ၣ် ပသ့ၣ်ညါလၢတလၢၤတၢ်ပၢၢ်ဆၢအသုး ဒီး PDF ဒီးအဝဲဒၣ် KNLA သုးရ့ၣ် 27 သုးပာ်ဖှိၣ်စ့ၢ်ကီး တၢ်ဘၣ်သဂၢၢ်တၢ်ဒုးအိၣ်ဝဲဒီးသုးမီၤစိရိၤ ပသ့ၣ်ညါလၢသုးမီၤစိရိၤအသုးကျိၤလၢဟဲထီၣ်လၢနကပၤန့ၣ် ဂုၤက့ၤအခံ ဒ်န့ၣ်အသိးဒီးအိၣ်ဝဲဒၣ်စ့ၢ်ကီးမ့ၢ်နီၤ တၢ်ကွဲးတၢ်ပာ်ဖျါအပူၤ ဒီးဒ်န့ၣ်အသိးစ့ၢ်ကီးလၢ DKBA အကျိုးပြုတကပၤနာ်က့ ပထံၣ်ဘၣ်စ့ၢ်ကီးလၢ အဝဲသ့ၣ် ခီပညီပယီၤတဲမွေးထုတ်မ့ၢ်နီၤ ဘုၣ်အဝဲဒၣ်ဘုၣ်ဃာ်ဝဲဒၣ်ဒီးဘုၣ်ထုးထီၣ်ဝဲဒၣ်ဒ်သိး ပှၤသးစၢ်လၢဖံးလိမၤလိတၢ်လၢ အဝဲဒၣ်အဂီၢ်နီၤ ပှၤကူၣ်ဘၣ်ကူၣ်သ့န့ၣ် တဲဝဲဒၣ်လၢ ပညာရေးအဆင့်မြင့်မ့ၢ် ပယီၤတဲဝဲဒၣ်လၢခီပညီန့ၣ် တၢ်ကူၣ်ဘၣ်ကူၣ်သ့လၢပတီၢ်ထီ သ့ၣ်တဖၣ်လၢကဘၣ်ဃုဂဲၤလၢ DKBA ကၠိပျိအဂီၢ်န့ၣ် ဖျိထီၣ်ဝဲဒၣ်ကၠိနၤဂၤ 20 ဘျဲၣ်စ့ၢ်ကီးအိၣ်ဝဲဒၣ် ဒ်န့ၣ်အသိးစ့ၢ်ကီးလၢ BGF ခဲန့ၣ်ဟီၣ်ကဝီၤန့ၣ်မၤဝဲဒၣ်ဒ်န့ၣ်အိၣ်စ့ၢ်ကီးမ့ၢ်နီၤ တုၤလဲၤတီလီၤဒ်န့ၣ် ပကဘၣ်ကွၢ်လၢတၢ်အိၣ်သးမ့ၢ်နီၤ တၢ်လၢပှၤ အဝဲတၢ်အိၣ်သးတဒူၣ်ဒီးတဒူၣ် တၢ်တဖုတဖုန့ၣ် အဝဲသ့ၣ်န့ၣ်ကဘၣ်မွေးထီၣ်ဝဲအပှၤတကူၣ်အိၣ်ဝဲစ့ၢ်ကီးလီၤမ့ၢ်နီၤ. OK ဒ်လဲၣ်ဒ်လဲၣ်ဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါဒုး ပကပတုာ်ဖဲလီၤ. တၢ်ဂ့ၢ်တၢ်ကျိၤအဂုၤအဂၤလီၤတိၢ်လီၤဆီမ့ၢ်အိၣ်ဒိၣ်ဒိၣ်မုၢ်မုၢ်လၢထံဂုၤကီၢ်ဂၤတၢ်ကစီၣ်လီၤတိၢ်လီၤဆီမ့ၢ်အိၣ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ် ဒီးခံပတီၢ်တပတီၢ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. ဂီၤနံၤဟါနၤလၢအဂ့ၤကိးဒံကိးဂၤဒဲးတက့ၢ်. တၢ်ဘျုး.